မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 23 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 23 အဆၢဖိ 1 ပတုၤလၢ 6 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, နမ့ၢ်တၢ်ဆိၣ်ဂ့ၤကစၢ်, တၢ်မူကစၢ်, ဒီးတၢ်ဘျုးတၢ်ဖှိၣ်အကစၢ်လီၤ. လၢတၢ်န့ၣ်အဃိသတး ပကွၢ်ထီၣ်တၢ်ဆူနအိၣ်တထံၣ်ဃီ, ခီဖျိနကလုၢ်နကထါလၢပမၤလိအီၤမ့ၢ်ဂ့ၤ, ခီဖျိပရ့ဒီးနၤလၢတၢ်ဘူၣ်တၢ်ဘါတၢ်စံးထီၣ်ပတြၢၤမ့ၢ်ဂ့ၤ, ခီဖျိလၢ ပသူၣ်ဝံၣ်သးဆၢမၤလၤမၤကပီၤနၤအဃိမ့ၢ်ဂ့ၤလီၤ. ကတီၢ်ဒီးနၣ်ရံၣ် ပာ်ဖှိၣ်ထီၣ်သကိးပသး လၢပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပဝဲကိးဒံကိးနီၢ်ဂၤဒဲး, ပအိၣ်ပမ့ၢ်အိၣ်လၢ တၢ်လီၢ်တဂၤတပူၤတဂၤတတီၤ ထံတဘ့ၣ်ကီၢ်တဘ့ၣ်ဘၣ်ဆၣ်က့န့ၣ်ဒီး ပအိၣ်ဒၣ်လၢကစၢ်ယွၤအမဲာ်ညါ လၢလံာ်စီဆှံတၢ်မ့ၢ်တၢ်တီအမဲာ်ညါ, လၢနသးစီဆှံဒီးလၢနနူၢ်စီဆှံအပူၤလီၤ. လၢတၢ်န့ၣ်ကစၢ်ယွၤကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ပဟံၣ်ဖိဃီဖိ ပဒူၣ်ဖိထၢဖိ ဒူသဝီ ပတၢ်အိၣ်ဖှိၣ်ဖိ ပှၤကလုာ် ပထံပကီၢ်, ကစၢ်ယွၤကွၢ်လီၤက့ၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ ဒီးအကတီၢ်ဒီးနၣ်ရံၣ် ကစၢ်ကဒုးပှဲၤပသးဒီးကစၢ်ယွၤအသးမုာ်စီဆှံ, ပကနူၤပၢၢ်နၢ်ဘှါ သူၣ်ဖးသးဖး သူၣ်ဆးသးဆး န့ၢ်အံၤန့ၢ်ဘါ ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအကလုၢ်ကထါပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 23 အဆၢဖိ 1 ပတုၤလၢ 6 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, အဝဲမ့ၢ်ဝဲဒၣ် ယွၤမ့ၢ်ပှၤကွၢ်သိအဂ့ၢ်, ဆၢတထံၣ်ဃီပသန့. အခီပညီန့ၣ် ကစၢ်ယွၤန့ၣ် မ့ၢ်ပှၤကွၢ်သိလၢအဂ့ၤတဂၤလီၤ. ဆှၢပှၤတထံၣ်ဃီ ဒီးပသန့ၤပသးလၢအီၤအံၤန့ၣ်လီၤ. အဝဲအံၤန့ၣ်န့ၣ် လံာ်ထါစံးထီၣ်ပတြၢၤအယုၢ် 22 အံၤန့ၣ်မ့ၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်, ခရံာ်အုၣ်က့ၤခီၣ်က့ၤ ပှၤဒီးတူၢ်သံအသးအဂ့ၢ်လီၤ. မၤကတနံၤပမၤလိလံ ထူၣ်စုညါအတၢ်ကတိၤနွံထံၣ်, ဒီးတနံၤညါအဆၢဒိၣ် 23 န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်မူဒီးပှၤ လၢပတၢ်အိၣ်မူအပူၤ, ဒီးမၤစၢၤပှၤ, ဒီးစံးထီၣ်ပတြၢၤယုၢ် 24 န့ၣ် အဝဲမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ကဟဲက့ၤကဒီး, ဒီးကဒိးတၢ်လၤတၢ်ကပီၤ, ကဟ့ၣ်က့ၤတၢ်လၤတၢ်ကပီၤဆူပှၤလၢအသန့ၤအသးလၢအအိၣ်အံၤန့ၣ်လီၤ. အဝဲလၢဖုမ့ၢ်စံးအီၤန့ၣ် အဝဲတဲဒၣ်လၢ စီၤဒၤဝံးအထါအံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်အခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ် လီၤစိၤလီၤထီလီၤ. ထါတယုၢ်အံၤန့ၣ် ပတိၢ်ရူးအီၤန့ၣ်လၢပဖိသၣ်လံၤလံၤ, ဒီးပဆိကမိၣ်လၢအဂ့ၢ်တဘျုးဘျီ, ဒီးပနၢ်ဟူဘၣ်တၢ်ကစီၣ် လၢထါတယုၢ်အဂ့ၢ်အါဘျီ, ဒီးပနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပစံၣ်တဲၤတဲလီၤ, ဒီးဘၣ်တၢ်သူၣ်ဝံၣ်သးဆၢအီၤလၢထါအကျိာ်, လၢတၢ်သးဝံၣ်အကျိာ်, ဒီးအိၣ်ဝဲဒၣ်အါယုၢ်စ့ၢ်ကီးလီၤ. လၢလံာ်သးဝံၣ်ညါပူၤစ့ၢ်ကီးအိၣ်လီၤ. အဃိသတးန့ၣ်ဒီး မ့ၢ်ထါလုၢ်ဒိၣ်ပှ့ၤဒိၣ်တယုၢ် လၢအမၤစၢၤပှၤအဆိၣ်ဂ့ၤပှၤ လၢပတၢ်အိၣ်မူအပူၤလၢပဖိသၣ်လံၤလံၤ, ဒီးတုၤမုၢ်မဆါတနံၤအံၤဒီးတုၤဆူတၢ်လီၤထူလီၤယိာ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပလိၣ်ဘၣ်ပှၤလၢအကဆှၢပှၤ လၢပတၢ်အိၣ်မူဒီတစိၤညါအဂီၢ်လီၤ. အခီပညီန့ၣ်န့ၣ် လၢပဖိသၣ်အခါဒီး ပလိၣ်ဘၣ်ပမိၢ်ပပၢ် ပဒီပုၢ်ဒီဝဲၢ် ပှၤသူၣ်က့သးပှၢ်သ့ၣ်တဖၣ်, ပဒိၣ်ထီၣ်စ့ၢ်ကီးန့ၣ်ဒီး ပဂံၢ်ပဘါအိၣ် ပလဲၤတၢ်စ့ၢ်ကီးန့ၣ် အဘၣ်တဘၣ်န့ၣ် ဒ်သိးပကသ့နီၤဖးအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးပှၤလၢအကဆှၢပှၤ, ဒီးလၢပတၢ်အိၣ်မူအပူၤ ပသူၣ်ထီၣ်ပဟံၣ်ပဃီ, ပလိၣ်ဘၣ်စ့ၢ်ကီးပှၤလၢအကဆှၢပှၤ, ပဒူပသဝီပတၢ်အိၣ်ဖှိၣ်န့ၣ်နီၤ အဝဲပလိၣ်ဘၣ်ပှၤလၢဆှၢပှၤလီၤ. ဒီးပမိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်ဒီး လဲၤသဒၣ်ပှၤလီၤ. ပဒီပုၢ်ဒီဝဲၢ်ပှၤလၢသူၣ်က့သးပှၢ်သ့ၣ်တဖၣ်စ့ၢ်ကီး လဲၤသဒၣ်ပှၤ, ဒီးအဝဲစ့ၢ်ကီးန့ၣ်ဒီး ပကလဲၤသဒၣ်ကွံာ် ပှၤလၢအဟဲလၢခံသ့ၣ်တဖၣ်လီၤ. ဒီးပှၤလၢအကဆှၢပှၤ လီၤထူလီၤယိာ်လၢပတၢ်အိၣ်မူအပူၤ ပလိၣ်ဘၣ်လီၤ. လၢအခီပညီတၢ်အိၣ်မူမုၢ်ဆ့ၣ်မုၢ်ဂီၤအပတီၢ်, လၢတၢ်ဖံးအီၣ်မၤအီၣ်အပတီၢ်, လၢထံကီၢ်အပတီၢ်, လၢတၢ်ဘူၣ်တၢ်ဘါအကတီၢ်, တၢ်ဆီဟံၣ်ဆီဃီအကတီၢ် အဝဲန့ၣ်န့ၣ် ပလိၣ်ဘၣ်ပှၤလၢအကဆှၢပှၤ လၢတၢ်ဆူးတၢ်ဆါအကတီၢ်စ့ၢ်ကီးန့ၣ်ဒီး ပလိၣ်ဘၣ်ကသံၣ်သရၣ်သ့ၣ်တဖၣ် လၢကအံးထွဲကွၢ်ထွဲပှၤ လၢတၢ်ဘူၣ်တၢ်ဘါအကတီၢ်စ့ၢ်ကီးန့ၣ်ဒီး ပလိၣ်ဘၣ် ပှၤလၢအကဆှၢတၢ်ဘါ ပှၤလၢအကသိၣ်လိပှၤသ့ၣ်တဖၣ်. အဃိသတး ပတၢ်အိၣ်မူအပူၤန့ၣ် ပလိၣ်ဘၣ် ပှၤလၢအကဆှၢပှၤ တစိၤဒၣ်ပှၤလီၤ. ပမ့ၢ်သံဒၣ်လဲာ်န့ၣ် ပလိၣ်ဘၣ်ဒံးပှၤလၢအကလဲၤခူၣ်လီၤပှၤ ခီဖျိအိၣ်ဒီးတၢ်ရဲၣ်တၢ်ကျဲၤဒံး. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပလိၣ်ဘၣ်ဒၣ် ပှၤလၢအကဆှၢပှၤ ပှၤလၢအကနဲၣ်ပှၤ ဖဲပမၤတၢ်ကဲအခါမ့ၢ် ပမၤတၢ်တကဲအခါမ့ၢ်ဂ့ၤ, ဖဲပလီၤဘှံးလီၤတီၤအခါမ့ၢ် ဖဲပအိၣ်ဒီးပဂံၢ်ပဘါအခါမ့ၢ်ဂ့ၤန့ၣ်ဒီး အဝဲပလိၣ်ဘၣ်ပှၤလၢကဆှၢပှၤ လၢပတၢ်အိၣ်မူဒီတစိၤညါအံၤန့ၣ်လီၤ. အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ပှၤကွၢ်သိလၢအဂ့ၤတဂၤ အဃိဝံယၡါယၤအဆၢဒိၣ် 40 အဆၢဖိ 11 န့ၣ် စံးဝဲဒၣ်, ကအံးကကွၢ်အသိတဖုဒ်ပှၤကွၢ်သိတဂၤအသိး, ဒီးကထၢဖှိၣ်အသိတဖုလၢအစု, ဒီးကစိာ်အီၤလၢအသးနါပှၢ်အပူၤ. ပမ့ၢ်တဘျီတခီၣ်လၢ calendar အလိၤန့ၣ် ပှၤတ့လီၤတၢ်ဂီၤလၢပကစၢ်သးဘိယ့ၣ်ၡူးခရံာ်စိာ် သိဖိလၢအစု, ဒီးဆှၢလၢလီၢ်လၤဟ့ဆၢန့ၣ်, အဝဲလံာ်စီဆှံတဲဒၣ်လၢ ဒီးကစိာ်အီၤလၢအသးနါပှၢ်အပူၤ, ဒီးကဆှၢကယီကယီသိမိၢ်ပှၢ်လၢအဒုးအီနုာ်တၢ်လီၤ. အခီပညီန့ၣ် သိမိၢ်ပှၢ်လၢအဒုးအီနုာ်တၢ်န့ၣ် ကဆှၢကယီကယီသိဖိလၢ အဂံၢ်စၢ်ဘါစၢ်တအိၣ်စ့ၢ်ကီးန့ၣ် ကမၤဘျါက့ၤဝဲ သိဖိလၢအသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ် အဝဲကဆှၢဝဲဒၣ်ကယီကယီလီၤ. ယိၤဟၣ်အဆၢဒိၣ် 10 အဆၢဖိ 14 န့ၣ် ယဲဒၣ်ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ဟ့ၣ်လီၤကွံာ်အသးသမူလၢအသိအဂီၢ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 4 န့ၣ် စံးဝဲဒၣ် ပှၤကွၢ်သိအခိၣ်လီၤ. အဝဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ် chief shepherd နီၤ. အခီပညီ သိယဲန့ၣ် ကလဲၤဆူယ့ၣ်ၡူးန့ၣ် ဒီးပှၤကွၢ်သိကအိၣ်အဖုဖုလီၤ. ဘၣ်ဆၣ်က့ ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ပှၤကွၢ်သိအခိၣ်လီၤ. ဧ့ၤဘြံၤအဆၢ 13 အဆၢဖိ 20 န့ၣ် စံးဝဲဒၣ် ပှၤကွၢ်သိအဒိၣ်လီၤ. ဆှၢထီၣ်က့ၤပှၤကွၢ်သိအဒိၣ်လၢတၢ်သံအပူၤလီၤ. ပှၤကွၢ်သိအဒိၣ်လၢအတူၢ်သံအသး လၢအသိတဖၣ်အဂီၢ်အံၤန့ၣ်န့ၣ် အဝဲကစၢ်ယွၤကမၤမူထီၣ်က့ၤ ကဆှၢက့ၤဝဲဒၣ်လၢတၢ်သံအပူၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အီၣ်အီအိၣ်ဆိးတၢ်လိၣ်လဲၣ်. ပတၢ်အီၣ်တၢ်အီမ့ၢ် ပတၢ်အိၣ်တၢ်ဆိးမ့ၢ်ဂ့ၤ, တၢ်လၢပလိၣ် ဒီးကျဲလၢပကဘၣ်လဲၤအပူၤန့ၣ်န့ၣ် လၢအမံၤပူၤ မၤလၢပှဲၤ. အဝဲ ထါတံၢ်အဆၢဖိ 1 ပလၢအဆၢဖိ 3 လီၤ. အခီပညီန့ၣ် တၢ်အီၣ်လၢပလိၣ်ဘၣ်, တၢ်အီလၢပလိၣ်ဘၣ်, တၢ်အိၣ်တၢ်ဆိးလၢပလိၣ်ဘၣ်, တၢ်လိၣ်တဖၣ် လၢပလိၣ်ဘၣ်သ့ၣ်တဖၣ်ဒီး ပတၢ်လဲၤအကျဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ်လၢ ယဲဒၣ်ယမ့ၢ်ကျဲ, တၢ်မ့ၢ်တၢ်လၢအမံၤပူၤ မၤလၢပှဲၤလီၤ. အခီပညီန့ၣ် လၢဒၣ်ကစၢ်ယ့ၣ်ၡူးခရံာ်အမံၤအပူၤလီၤ. ပှၤဂၤအမံၤအပူၤန့ၣ် ပမၤလၢပှဲၤအီၤတန့ၢ်ဘၣ်. ပှၤဂၤအမံၤအပူၤန့ၣ်န့ၣ် ဆှၢပတၢ်အိၣ်မူလီၤထူလီၤယိာ်တသ့ဘၣ်အံၤန့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤန့ၣ်န့ၣ် ပှၤဆှၢထံကီၢ်လၢပၣ်တံၣ်အမံၤယဲဘၣ် democracy လၢညါကီန့ၣ်န့ၣ် တပၣ်တံၣ်စနစ် စနစ် communist ပှၤဆှၢတၢ်လၢ communist အမံၤအိၣ်, ပှၤဆှၢတၢ်လၢ socialist အမံၤအိၣ်, ပှၤဆှၢတၢ်လၢ democracy အမံၤအိၣ်, ဒီးအဝဲန့ၣ် ကစၢ်ယွၤဒ်ဒီး အဝဲန့ၣ်ကဆှၢပှၤ ပှၤဆှၢပှၤလၢထံကီၢ်အမံၤ, အဝဲပဘၣ်ကးဒီးထံကီၢ်ဝဲအံၤလီၤ. ဒီးပအဲၣ်ဒိးက့ၤလၢထံကီၢ်တဘ့ၣ်, ပတအဲၣ်ဒိးအိၣ်ဒီးပအဲၣ်ဒိးက့ၤလၢမနုၤလဲၣ်, ပှၤကညီအကီၢ်, ကီၢ်သူလ့ၤ, ပအဲၣ်ဒိးလၢကီၢ်သူလ့ၤကဆှၢက့ၤပှၤ, ပအဲၣ်ဒိးလၢတၢ်အမံၤတခါခါ, တၢ်အပနီၣ်တခါခါလၢတၢ်တီတၢ်လိၤ တၢ်စီတၢ်ဆှံ ကဆှၢပှၤလီၤ. ဒီးပှၤလၢအကဆှၢပှၤလီၤထူလီၤယိာ်န့ၣ် လၢဒၣ်ကစၢ်ယွၤအမံၤလီၤ. ပကစၢ်သးဘိယ့ၣ်ၡူးခရံာ်အမံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးအဆၢဖိ 3 လီၤ. အဆၢဖိ 1 န့ၣ်စံးဝဲဒၣ်, ယွၤမ့ၢ်ယပှၤကွၢ်သိ, အဝဲန့ၣ်န့ၣ် ကစၢ်ယွၤန့ၣ်န့ၣ် မ့ၢ်ဝဲဒၣ် by me, ယွၤန့ၣ်မ့ၢ်ပှၤလၢအကွၢ်ယၤလီၤ. တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. အဝဲန့ၣ်န့ၣ် လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် ဒ်အခီပညီန့ၣ်န့ၣ် ပှၤယူဒၤဖိသ့ၣ်တဖၣ်အတၢ်ဆဲးတၢ်လၤအသိးလီၤ. ယွၤမ့ၢ်ပှၤလၢအသူၣ်လီၤပှၤလီၤ, အသူၣ်လီၤဖျးလီၤပှၤလီၤ. အခီပညီန့ၣ် ပမ့ၢ် ပမ့ၢ်မၤလၢတၢ်ဘုၣ်အီၣ်ဘုၣ်အီ, ပကလဲၤလၢ ယွၤမ့ၢ်ယပှၤကွၢ်သိ ဒ်တၢ်ဘုၣ်အီၣ်, ယွၤမ့ၢ်ယပှၤသူၣ်လီၤယၤလီၤ. အခီပညီဒ်သိး ပသူၣ်ဆံၣ်သူၣ်ဃီမ့ၢ် ပသူၣ်တၢ်မုာ်တၢ်ဘိမ့ၢ်ဂ့ၤ, ပှၤတဂၤန့ၣ် ကသူၣ်လီၤဖဲလဲၣ်ဖဲလဲၣ်န့ၣ် အဝဲကွၢ်ဝဲဃုထၢဝဲအဂ့ၤကတၢၢ်န့ၣ်လီၤ. အဃိသတး ယွၤမ့ၢ်ပှၤကွၢ်သိ တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ကစၢ်ယွၤအတၢ်အံးထွဲကွၢ်ထွဲပှၤန့ၣ် လၢပှဲၤဝဲလီၤ. ပသးဆၢန့ၢ်တၢ်အဂုၤအဂၤအလီၢ်တအိၣ်ဘၣ်. အဃိသတးန့ၣ်ဒီး နသးအံၤမ့ၢ်ဆၢန့ၢ်ဒံးတၢ်အဂုၤအဂၤန့ၣ်န့ၣ် အဝဲန့ၣ် နတဟ့ၣ်လီၤနသးလၢလၢာ်ဆ့ဆ့ လၢကစၢ်ယွၤအတၢ်အံးထွဲကွၢ်ထွဲအပူၤအံၤဘၣ်န့ၣ်လီၤ. ဒုးကိၢ်လီၤယၤလၢအီၣ်ဆၣ်လီၢ်လါ အ့ၣ်စရ့လးလၢထံဂၢၢ်နံၣ်လီၤ. မၤက့ၤအသးဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. အဃိသတးန့ၣ် ပှၤကွဲးတၢ်တဂၤန့ၣ် အဝဲတဲဒၣ်လၢ ကစၢ်ယွၤဆှၢပှၤလၢလီၢ်လါဟ့ထံဂၢၢ်အနံၣ်လီၤ. Beneath me, green pasture, beside me, still water. အဝဲကစၢ်ယွၤဆှၢပှၤလၢပဖးလၢ်န့ၣ် လီၢ်လါဟ့လီၤ. အခီပညီလၢပကပၤန့ၣ်ထံဂၢၢ်အနံၣ်လီၤ. လၢအခီပညီန့ၣ် လီၢ်လါဟ့ထံဂၢၢ်အနံၣ် လၢအကပၤန့ၣ်အိၣ်ဒံးဒီးကျဲလီၤ. ကျဲဝဲန့ၣ်န့ၣ် တၢ်တီတၢ်လိၤအကျဲန့ၣ် ကစၢ်ယွၤပိာ်ဒံးဃာ်လၢပဂီၢ်လၢပကပိာ်ဝဲလီၤ. ဒီးတဲဒၣ်လၢ ဆှၢယၤလၢကျဲတီလိၤတဖၣ် လၢအမံၤအဃိလီၤ. ပအဲၣ်ဒိးလဲၤဆူကျဲအဂုၤအဂၤ, ပကစၢ်ယွၤမၤက့ၤယသး, မၤက့ၤယသး, တဘၣ်ပိာ်ကျဲဝဲန့ၣ်တဂ့ၤ. ကျဲဝဲအံၤယမၤတဂၤန့ၣ် သုဟဲက့ၤလံ, ဟဲက့ၤလံ, ဟဲက့ၤလံ. အဝဲလံာ်စီဆှံတဲ မၤက့ၤယသး, ဆှၢယၤလၢကျဲတီလိၤတဖၣ်အပူၤ လၢအမံၤအဃိအံၤန့ၣ်လီၤ. မံၤအဒိၣ်ကတၢၢ်အံၤန့ၣ်န့ၣ်မ့ၢ်ဒၣ် ကစၢ်ယွၤအမံၤလီၤ. အဃိသတးန့ၣ် ကစၢ်ယွၤမ့ၢ်အိၣ်ဒီးပှၤန့ၣ်န့ၣ် အဝဲအံၤန့ၣ်န့ၣ် တၢ်ခဲလၢာ်န့ၣ်န့ၣ် လၢပှဲၤဝဲဒၣ်လီၤ. ဒီးပမ့ၢ်ကွၢ်က့ၤလၢလံာ် 1 မိၤၡ့အညါပှဲၤန့ၣ်န့ၣ် စီၤအၤဘြၤဟၣ် ဒီးအဖိခွါအဖိဒိၣ်ခွါစီၤလိာ်န့ၣ်လီၤ. အဝဲသ့ၣ်အခ့အပှၤယဲန့ၣ်အ့ၣ်လိာ်လီၤအသး, ဒီးအဝဲထီဒုၣ်ထီဒါလီၤအသး, တဃူတဖိးဘၣ်လီၤတဘၣ်လီၤလီၤအသးဒီး အဝဲအံၤဒီး အဖိဒိၣ်စီၤအၤဘြၤဟၣ်န့ၣ် ကိးဝဲဒၣ်အဖိဒိၣ်ခွါ, ဖိဒိၣ်ခွါဧၢ, နမ့ၢ်လဲၤဆူစုစ့ၣ်ဒီး ယကလဲၤဆူစုထွဲလီၤ. နမ့ၢ်လဲၤလၢစုထွဲဒီး ယကလဲၤလၢစုစ့ၣ်လီၤ. ဃုထၢတက့ၢ်. ဒီးအဝဲဒီးအဖိဒိၣ်ခွါစီၤလိာ်အီၤန့ၣ် အဝဲကွၢ်ဝဲဒၣ်တၢ်လီၢ်အလါဟ့ လၢယၤဒ့ၣ်အကျိအနံၤ လၢအဘူးဒီးစဒိၣ်ဒီးကမိရၤ, ဒီးလၢညါခီန့ၣ် ယတဲဝံၤလံ, ယတဲလၢ စီၤအၤဘြၤဟၣ်တဂၤန့ၣ် ဖျါသးဒ်သိးဒီး အဝဲဒၣ်တထံတဆးနီၤ အီပီ, ဘၣ်မနုၤအဃိသတး တၢ်လီၢ်အဂ့ၤဒီး ပကဃုထၢန့ၣ် ပဘုၣ်သိပဘုၣ်မဲာ်တဲးလဲး ပဘုၣ်ဂီၤဖံး ဒီးကလါအူသ့ၣ်တဖၣ် တၢ်သ့ၣ်တဖၣ်အဃိသတး ပကဃုထၢ တၢ်ယဲန့ၣ်အီၣ်တၢ်လၢာ်အံၤလီၤ. တၢ်လီၢ်လၢအဂ့ၤန့ၣ် ဘၣ်ဆၣ်က့န့ၣ် အဝဲတဲအဖိဒိၣ်ခွါလၢ ဃုထၢစ့ၢ်ကီး တၢ်လၢနသးလီၤ တၢ်လၢနတသးလီၤမး ခီပညီယကဃုထၢလီၤ. ဒီးလၢခံန့ၣ် ယဆိကမိၣ်က့ၤတၢ်လၢစီၤအၤဘြၤဟၣ်န့ၣ် ဘၣ်မနုၤအဃိသတးဒီး ပျဲအဖိဒိၣ်ခွါဃုထၢတၢ်လဲၣ်. အဝဲတအဲၣ်ဒိးတၢ်အ့ၣ်လိာ်ဆိးက့လိာ်ဘၣ်. ဒီးတဆံတမံၤအံၤန့ၣ်မ့ၢ်ဒၣ် အဝဲနာ်ကစၢ်ယွၤလၢာ်ဆ့ဆ့လီၤ. ကစၢ်ယွၤမ့ၢ်အိၣ်လၢပတၢ်အိၣ်မူအပူၤန့ၣ်န့ၣ် တၢ်ခဲလၢာ်န့ၣ်န့ၣ် လၢထီၣ်ပှဲၤထီၣ်ဝဲ ဒီးကဲထီၣ်က့ၤလီၢ်လါဟ့ ဒီးကဲထီၣ်က့ၤထံဂၢၢ်အနံၤလီၤ. တၢ်လီၢ်လၢအဃ့စိာ်ဃ့ထီန့ၣ်တအိၣ်ဘၣ်. လၢတၢ်န့ၣ်အဃိသတးဒီး လၢမုၢ်ဟါလီၤအကတီၢ်န့ၣ်န့ၣ် အဝဲကစၢ်ယွၤဒုးနဲၣ်ဖျါထီၣ်အသးလၢစီၤအၤဘြၤတၢ် စီၤအၤဘြၤဧၢ, ကွၢ်လၢမုၢ်နုာ်မုၢ်ထီၣ်ကလံၤထံးကလံၤစိးဒီး တၢ်ခဲလၢာ်ခဲဆ့န့ၣ် အဝဲန့ၣ်ယဟ့ၣ်လီၤနၤလီၤ. ဒီးစီၤအၤဘြၤအချံအသၣ်သ့ၣ်တဖၣ်အါထီၣ်ဂီၢ်ထီၣ် ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပအဲၣ်ဒိးလဲၤလၢပတၢ်ထံၣ် ပတၢ်ထိၣ် ပတၢ်ဒွး ဒီးပဆိကမိၣ်လၢတၢ်ဝဲန့ၣ်မ့ၢ်လီၢ်လါဟ့ထံဂၢၢ်အနံၤလီၤ. ဘၣ်ဆၣ်က့န့ၣ်ဒီး အါတက့ၢ်န့ၣ် ကဲထီၣ်က့ၤတၢ်ကီတၢ်ခဲ တၢ်တံာ်မုၢ်တံာ်တာ်လီၤ. ယွၤမ့ၢ်တအိၣ်ဒီးပှၤန့ၣ် လီၢ်လၢအလါဟ့န့ၣ်န့ၣ် ကဲထီၣ်က့ၤတၢ်စံၣ်ညီၣ်တၢ်ကီတၢ်ခဲ. လၢတၢ်န့ၣ်အဃိသတးဒီး စီၤလိာ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်ထွးထီၣ်ဃ့ၢ်ဝဲဒၣ်, ဘၣ်ထွးထီၣ်လၢဝ့ၢ်စဒိၣ်ကမိရၤအပူၤဒီး ကစၢ်ယွၤစံၣ်ညီၣ်ဝဲဒၣ်စဒိၣ်ကမိရၤ လၢတၢ်အၢတၢ်သီအတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်အဃိန့ၣ်လီၤ. အဃိသတးန့ၣ်ဒီး အီၣ်အီအိၣ်ဆိးတၢ်လိၣ်လဲၣ် လၢအမံၤပူၤ မၤလၢပှဲၤလီၤ. ကစၢ်ယွၤအမံၤအပူၤန့ၣ် ကမၤလၢပှဲၤက့ၤတၢ်ခဲလၢာ်ခဲဆ့လၢပလိၣ်ဘၣ်သ့ၣ်တဖၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကစၢၢ်ဆူၣ်ဒုၣ်ဒါတၢ်သံ ယခိၣ်နဖှူလၢသိလံ. အခီပညီန့ၣ်န့ၣ်ဒီး အဝဲမ့ၢ်ထါဖဲအဆၢဖိ 4 အဆၢဖိ 5 လီၤ. ဒီးလၢတၢ်သံကဒုကစၢၢ်ကဆူၣ်အပူၤဒၣ်လဲာ်န့ၣ်န့ၣ် အဒုၣ်အဒါနကတဲာ်ကတီၤစီၤနီၤခိၣ်လၢယဂီၢ်လၢယဒုၣ်ဒါတဖၣ်အမဲာ်ညါလီၤ. နဖှူယခိၣ်လၢသိ ယလီၤကီတဖျၢၣ်ပှဲၤလုာ်ကွံာ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဒီးအခီပညီန့ၣ် ကတဲာ်ကတီၤတၢ်လီခီ လၢပကအီဘၣ်ပဝဲအဂီၢ်, ဒီးကစၢ်ယွၤအိၣ်ဒီးအသိ လၢကဖှူပှၤအဂီၢ်လီၤ. ဒုၣ်ဒါ အဝဲအံၤန့ၣ် တၢတခါန့ၣ် တၢ်မၤလိတၢတခါန့ၣ် ပတၢ်အိၣ်မူအတၢ်လိၣ်ဆၢန့ၣ် ကစၢ်ယွၤမၤလၢပှဲၤခဲလၢာ်ခဲဆ့လီၤ လၢကစၢ်ယွၤအမံၤန့ၣ်. တၢ်မၤလိခံမံၤတမံၤအံၤန့ၣ်န့ၣ် လၢတၢ်အၢတၢ်သီတၢ်ကီတၢ်ခဲတၢ်တ့ၢ်မုၢ်တ့ၢ်တာ်နီၤ လၢဒုၣ်ဒါကစၢၢ်ကဆူၣ်တၢ်သံအပူၤန့ၣ်န့ၣ် အဝဲန့ၣ်ကစၢ်ယွၤဆှၢပှၤအံၤန့ၣ်လီၤ. ဖဲအဆၢဖိ 4 ဒီး တုၤဒ်လဲၣ်လၢတၢ်သံကဒုကစၢၢ်ဆူၣ်ပူၤဒၣ်လဲာ်န့ၣ် တပျံၤဘၣ်တၢ်အၢဘၣ်. ခီပညီန့ၣ် ပတၢ်လဲၤအကျဲ လၢကစၢ်ယွၤကတဲာ်ကတီၤန့ၢ်ပှၤလၢပပိာ်အီၤအံၤန့ၣ်န့ၣ် အိၣ်ဒီးတၢ်အၢတၢ်သီတၢ်လ့တၢ်ပစီ ထွံၣ်မံၤခ့ယုၢ် တၢ်သူသ့ၣ်တဖၣ်အိၣ်လၢပကျဲလီၤ. အဃိသတးန့ၣ်န့ၣ်ဒီး တုၤဒ်လဲၣ်လၢတၢ်သံကဒုကစၢၢ်ကဆူၣ်ပူၤဒၣ်လဲာ်န့ၣ် တပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. အဝဲန့ၣ်ကစၢ်ယွၤအိၣ်ဒီးအနီၣ်ထိးဒီးအနီၣ်ထိးတဘိ, အဝဲန့ၣ်အါတက့ၢ်န့ၣ် ပနၢ်ဟူဘၣ်လီၤ. လၢတၢ်စံၣ်တဲၤတဲလီၤအပူၤန့ၣ်န့ၣ် နီၣ်ထိးတဘိလၢအကကွၢ်ထီၣ်က့ၤပှၤဖဲပလီၤတဲာ်လၢတြီခိၣ်တြီလာ် လၢၢ်ကဆူၣ်လ့ကဆူၣ်အခါ, ဒီးအဝဲန့ၣ် အနီၣ်ထိးအဂၤတဘိန့ၣ်လၢ ကမၤနၢၤဝဲဒၣ်တၢ်အၢတၢ်သီ ထွံၣ်မံၤခ့ယုၢ်တၢ်သူသ့ၣ်တဖၣ်လၢအဟဲလူၤပှၤသ့ၣ်တဖၣ်န့ၣ် အဝဲကတြီဆၢကွံာ်ဝဲဒၣ်တၢ်. အဃိသတးကစၢ်ယွၤအိၣ်ဒီးအတၢ်ကတဲာ်ကတီၤတၢ်ပူၤဖျဲးတၢ်လၢပဂီၢ်လီၤ. နကတဲာ်ကတီၤစီၤနီၤခိၣ်လၢယဂီၢ် လၢယဒုၣ်ယဒါတဖၣ်အမဲာ်ညါလီၤ. အခီပညီပနၢ်ဟူဘူးမး လၢ အခီပညီသိဆၢန့ၣ်န့ၣ် ကလဲၤအီၣ်တၢ်အလီၢ်န့ၣ်န့ၣ် အဝဲန့ၣ်န့ၣ် တၢ်မုၢ်တၢ်ဘိတနီၤနီၤန့ၣ် မ့ၢ်ဝဲဒၣ်တၢ်ဆူၣ်တၢ်မဲတၢ်ဆူၣ်တၢ်ပျၢ်, ဒီးအဝဲသ့ၣ်တဖၣ်န့ၣ် မ့ၢ်လၢသိဖိယဲန့ၣ် အနီၣ်န့ၣ်န့ၣ် အဝဲန့ၣ်န့ၣ် ဘၣ်ကွၢ်သ့ ဘၣ်ဘျးသ့ ဒီးတၢ်ဆူၣ်နုာ်လီၤလၢအဝဲန့ၣ် ဘၣ်လဲၤကွၢ်ဝဲဒၣ် ပှၤကွၢ်သိဒၣ် ကတဲာ်ကတီၤဝဲဒၣ် ဒ်သိးဒီး လီၢ်လၤဟ့ဝဲန့ၣ်န့ၣ် ကမ့ၢ်လီၢ်လၢအကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ အသုတကဲထီၣ်တၢ်ကီတၢ်ခဲ ကစၢ်ယွၤကတဲာ်ကတီၤတၢ်လၢပဂီၢ် လၢပဒုၣ်ပဒါတဖၣ် တၢ်မၤကီမၤခဲ ပှၤသ့ၣ်တဖၣ်လီၤ. နဖှူယခိၣ်လၢသိဒီးယလီၤကီတဖျၢၣ် ပှဲၤလုာ်ကွံာ်လီၤ. အခီပညီကစၢ်ယွၤ လူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးပတၢ်ဘၣ်ဆိၣ်ဂ့ၤဆိၣ်ဝါအလီခီသ့ၣ် ကစၢ်ယွၤမၤဘျါက့ၤပှၤ ဒီးကစၢ်ယွၤလုၢ်အီၣ်လုၢ်အီပှၤလၢလၢပှဲၤပှဲၤ လၢတၢ်အၢတၢ်သီဒုၣ်ဒါသ့ၣ်တဖၣ် အတၢ်လဲၤအကျဲအပူၤဒၣ်လဲာ်အံၤန့ၣ်လီၤ. မုၢ်မဆါတနံၤညါ ပလဲၤတၢ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ်န့ၣ် ပအိၣ်ဒီးတၢ်အၢတၢ်သီသ့ၣ်တဖၣ် အခီပညီန့ၣ်န့ၣ် စံးဘှါယ့ အတၢ်အၢတၢ်သီသ့ၣ်တဖၣ် ပှၤကူၣ်ထီၣ်ကျဲၤထီၣ် ပှၤဆါပှၤတၢ်သ့ၣ်တဖၣ် တနီၤနီၤဒီး တဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်ဘၣ်, ပကူအီၤကၤအီၤဘၣ်ဆၣ် တဂ့ၤလၢ တနီၤနီၤပအီၣ်အီဘၣ်ဆၣ် တဂ့ၤလၢပတၢ်အိၣ်ဆူၣ်အိၣ်ချ့အဂီၢ်ဘၣ်. အဃိသတးန့ၣ်ဒီး တၢ်အၢတၢ်သီသ့ၣ်တဖၣ် အိၣ်ဒီးပှၤ ကလုာ်ကလုာ် မ့ၢ်လၢထံဂ့ၢ်ကီၢ်ဂ့ၢ် အတၢ်အၢတၢ်သီ တၢ်ဆူးတၢ်ဆါ အတၢ်အၢတၢ်သီ တၢ်ဖံးအီၣ်မၤအီၣ် ဒီးပဆိကမိၣ်လၢပလဲၤဖံးအီၣ်မၤအီၣ်တၢ်စုဆူနု ဒီးပကဘၣ်ဘျုးဘၣ်ဖှိၣ်ဒီး ခဲဒၣ်တၢ်ကီတၢ်ခဲ ဟံၣ်ဖိဃီဖိ လီၤမုၢ်လီၤဖး အဝဲသ့ၣ်တဖၣ်န့ၣ် အိၣ်ဝဲဒၣ်. အဃိသတးန့ၣ်န့ၣ်ဒီး ပလဲၤတၢ်ပတၢ်အိၣ်မူအကျဲန့ၣ်န့ၣ် ပှဲၤဒီးပဒုၣ်ပဒါသ့ၣ်တဖၣ်အဃိသတးဒီး ပဘၣ်လဲၤဒၣ်တၢ်လၢကစၢ်ယွၤအမံၤန့ၣ်လီၤ. အဃိသတးဒီး တၢ်မၤလိခံမံၤတမံၤန့ၣ်န့ၣ် မ့ၢ်ဒၣ်ကစၢ်ယွၤဆှၢပှၤ လၢဟီၣ်ခိၣ်အဒုၣ်အဒါ တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ ဒီးတၢ်ကွၢ်ဆၢၣ်မဲာ်အဒူသ့ၣ်တဖၣ်အပူၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်, ထဲတၢ်ဂ့ၤဒီးယွၤဘျုးဖှိၣ် ယွၤဟံၣ်ပူၤ လီၤစိၤယအိၣ်, ထဲတၢ်ဂ့ၤဒီးယွၤဘျုးဖှိၣ် ယွၤဟံၣ်ပူၤ လီၤစိၤကအိၣ်. အဃိသတးန့ၣ်ဒီး ပမ့ၢ်ကွၢ်ထါတယုၢ်အံၤဒီး ပှၤလၢအကဂ့ၤထဲသိးဒီးကစၢ်ယွၤကအိၣ်ဒံးဧါ, တအိၣ်ဘၣ်. ဒီးကစၢ်ယွၤတ့လီၤန့ၢ်ပှၤမူခိၣ်ဟီၣ်ခိၣ်လၢပကဟဲအိၣ်ဟဲဆိးလၢအပူၤ, ပဒ်ပတဲန့ၣ်အသးလ့လီၤ, ညီညီဖိလီၤ. ပမိၢ်ပပၢ်ယဲစၢ်န့ၣ်အိၣ်ဒီးတၢ်အဲၣ်တၢ်ကွံပှၤ ကဟုကယာ်ပှၤ, ဒီးမ့တမ့ၢ်လၢတၢ်အၢတၢ်သီန့ၣ်န့ၣ် ဟီၣ်ခိၣ်တဘ့ၣ်အံၤန့ၣ် မုာ်ဒိၣ်မးလီၤ. အဃိသတးလၢညါခီယတဲအီၤလီၤ, တၢ်လၢ အသက်တာဆိုတာ ဘာလဲ, ယဖိယလံၤဆဲန့ၣ်ယသိၣ်လိအီၤ, ဒီးယသံကွၢ် အသက်တာဆိုတာ ဘာလဲ, အဝဲသ့ၣ်ဆိကမိၣ်ဆိကမိၣ်ဝဲဒၣ်, ကတဲတမ့ၢ်တသ့ၣ်ညါ ယကတဲသု တၢ်လၢအသက်တာန့ၣ်အိၣ်ဒၣ်အသးတဲာ်လီၤ. အသးတဲာ်စံးယၤန့ၣ် ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် လၢပှဲၤထူးတီၤလၢနတၢ်အိၣ်မူအဂီၢ်ဒီတစိၤလီၤ. အခီပညီန့ၣ် ပအိၣ်လၢအံၤဒီး ယဟဲလီၤလံာ်စီဆှံကၠိအခါန့ၣ် ယဟဲလီၤစိာ်ဒၣ်စ့ဖိတပီၢ်လွံၢ်ဆံလီၤ. အိၣ်ဒၣ် ယဘုၣ်ထီၣ်ဖိဒီး ယထီၣ်တဒူၣ်န့ၣ် ဖှံလီၤဒီးထီၣ်ဖိခံဒုန့ၣ်, ဖဲန့ၣ်အခါထီၣ်ဖိတဒုမး 50 လီၤ. ဘၣ်ဆၣ် ယမုၢ်ဂၤတဂၤဟဲဒီး ယမၢအကိးန့ၢ်အကိးလၢ 70, ဒီးယမၤန့ၢ်စ့ဖိ ညီညီဖိလီၤ. အိၣ်ဒၣ်ယဘုၣ်တၢ်လၢယဟံၣ်ယဃီဒီး ယဖံးတၢ်မၤတၢ်တခီ ဒုးအီၣ်အဆၣ်တခီ ကျဲၤန့ၣ် ဒီးအဝဲဒီး ထီၣ်ဖိတဂၤဟဲလီၤလီၤ. ယလဲၤဆူထံဂၤကီၢ်ဂၤ ဒီးမၤလိတၢ် ဒီးယဝဲၢ်ယဲန့ၣ်န့ၣ် ကဟုကယာ်ယၤကွၢ်ထွဲယၤ ညီညီဖိလီၤ. Professor ယဲန့ၣ် အသူၣ်အိၣ်သးအိၣ်နၤ နကက့မၤတၢ်သးခုကစီၣ်လၢကီၢ်ပယီၤပူၤဒီးသူၣ်အိၣ်သးအိၣ်နၤ, အခီပညီန့ၣ်န့ၣ် San Francisco တၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ် Bakersfield တၢ်အိၣ်ဖှိၣ်ဒီး တၢ်အိၣ်ဖှိၣ်ဖိဆၢ သူၣ်အိၣ်သးအိၣ်နၤ, အဝဲအဃိသတးန့ၣ်ဒီး တၢ်လၢအသက်တာန့ၣ် အသးတဲာ်လီၤ. ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢကဆီၣ်ထီၣ်နၤသ့ၣ်တဖၣ်, အဃိသတး ယဒိးတ့ဒိးဖျီအသးအခါစၢ်မီၤန့ၣ်ဒီး ယကဖျီအသးတၢ်လၢာ်ဘူၣ်လၢာ်စ့ကအိၣ်အါယံၤလီၤ. ဘၣ်ဆၣ်က့န့ၣ်ဒီး ပသန့ၤပသးလၢကစၢ်ယွၤဒီး အဝဲ ပဒိးတ့ဒိးဖျီသးဂ့ၤဂ့ၤ တၢ်လၢာ်ဘူၣ်လၢာ်စ့သ့ၣ်တဖၣ်ခဲလၢာ်န့ၣ် အဝဲဒံးတထီၣ်ကမၤတထီၣ်နီၤ. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် ထဲတၢ်ဂ့ၤ ဒီးယွၤအဘျုးအဖှိၣ် ယွၤအဟံၣ်ပူၤ လီၤစိၤကအိၣ်လီၤ. အဃိသတး နမ့ၢ်သန့ၤသး ကစၢ်ယွၤကဆှၢနၤတတီၤတတီၤတတီၤဒီး လၢနလီၢ်ခံန့ၣ်န့ၣ် ဒ်သိးဖိမုၣ်ကပတဲန့ၣ် beneath me green pasture, beside me still water, before me the table of the Lord ဒီးလၢတဲဒၣ်လၢ behind me goodness and mercy ဒီးပှၤတနီၤကွဲးထါဒီးစံးဒၣ် beyond me the house of the Lord လၢပအိၣ်ဒၣ်တဘးခီန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤအဟံၣ် ကတဲာ်ကတီၤတံၢ်ဃာ် ကစၢ်သးဘိယ့ၣ်ၡူးခရံာ်စ့ၢ်ကီးစံးဝဲဒၣ်လၢ ယကတဲာ်ကတီၤသုလီၢ်တပူၤလီၤ. အဃိသတးန့ၣ် ကစၢ်ယွၤကတဲာ်ကတီၤတၢ်ခဲလၢာ်ခဲဆ့လီၤ. နတက့ၤဘှီဘၣ် နတက့ၤမၤဘၣ်တၢ်နီတမံၤဘၣ်. ပှၤလၢယွၤအဲၣ်အီၤန့ၣ်န့ၣ် ယွၤကတဲာ်ကတီၤတၢ်အလၢပှဲၤလၢအဂီၢ်လီၤ. လၢတၢ်န့ၣ်အဃိသတးဒီး လံာ်စီဆှံတတီၤအံၤန့ၣ်န့ၣ် သိၣ်လိပှၤလၢ ကစၢ်ယွၤကဟုကယာ်ပှၤလၢလၢပှဲၤပှဲၤလၢပတၢ်အိၣ်မူအတၢ်လဲၤအပူၤလီၤ. ဒီးတၢ်ဂ့ၢ်ခံမံၤတမံၤလၢပဒုၣ်ပဒါ အတၢ်ဝးတရံးပှၤအပူၤစ့ၢ်ကီးန့ၣ် ကစၢ်ယွၤကဟုကယာ်ပှၤလီၤ. လၢတၢ်ဆၢကတီၢ်လၢအလဲၤ ပတပၢဘၣ်လၢၤဘၣ်အပူၤန့ၣ် ကစၢ်ယွၤကတဲာ်ကတီၤတၢ်အလၢပှဲၤလီၤ. လၢဟီၣ်ခိၣ်တဘ့ၣ်အပူၤမ့ၢ်ဂ့ၤ, ဟီၣ်ခိၣ် မူခိၣ်လၢကဟဲအပူၤမ့ၢ်ဂ့ၤန့ၣ် ကစၢ်ယွၤကတဲာ်ကတီၤတၢ်အလၢပှဲၤလၢပဂီၢ်လီၤ. မ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအိၣ်ဒီးပှၤ နလဲၤတၢ်ဒီးပှၤ နကဟုကယာ်ပှၤလီၤ. ဒီးပသ့ၣ်ညါဘၣ်လၢ နတၢ်ဘၣ်တ့သ့ၣ်တဖၣ်အံၤ မၤလၢပှဲၤတၢ်လၢပလိၣ်သ့ၣ်တဖၣ်, ဒီးတၢ်လၢပကူပသိးအတၢ်လိၣ်မ့ၢ် ပအီၣ်မ့ၢ်ထံဧိၤနိဧိၤမ့ၢ် တၢ်ကိၢ်တၢ်ခုၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကတဲာ်ကတီၤတၢ်ခဲလၢာ်ခဲဆ့ သ့ၣ်မုၢ်ဝၣ်ဘိ တၢ်မဲတၢ်မါဒီး ယွၤဖိယွၤလံၤလၢကစၢ်ယွၤတ့လီၤသ့ၣ်တဖၣ်လၢကဟုကယာ်ကဲထီၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပဂီၢ်ဒီး ပစံးဘျုးကစၢ်ယွၤအဘျုးအဖှိၣ်အသိးန့ၣ်ဒီး ကစၢ်ယွၤဧၢ, ပကသန့ၤပသးလၢကစၢ်ယွၤအမံၤ, ပကလဲၤတၢ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအပူၤ ဒုၣ်အၢဒါသီမ့ၢ်ဝးတရံးပှၤဒၣ်လဲာ်န့ၣ်န့ၣ် ပကအိၣ်ဂၢၢ်အိၣ်ကျၢၤလၢကစၢ်ယွၤအပူၤ ဒီးတၢ်ဆၢကတီၢ်ဒီးထံကီၢ်ဘီမုၢ်မ့ၢ်ကတၢၢ်ဒၣ်လဲာ်န့ၣ် နအိၣ်ဒီးနဘီနမုၢ်လၢပဂီၢ်အံၤန့ၣ် ပကသန့ၤပသးလၢနၤ စူၢ်နၤနာ်နၤအလၢပှဲၤကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ ဆိၣ်ဂ့ၤက့ၤပထံပကီၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်တံာ်မုၢ်တံာ်တာ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢဒၣ် ပတအိၣ်မူလၢနမံၤအဃိလီၤ. ထံကီၢ်တဘ့ၣ်အံၤန့ၣ် ဟီထီၣ်ကွံာ် ပှၤစိာ်တၢ်သးခုကစီၣ်သ့ၣ်တဖၣ်, ပှၤမၤတၢ်သးခုကစီၣ်သ့ၣ်တဖၣ်, တၢ်သးခုကစီၣ်အကၠိသ့ၣ်တဖၣ်, ဘၣ်တၢ်မၤတရီတပါဟီၣ်ခိၣ်အတၢ်ကူၣ်သ့သ့ၣ်တဖၣ်, ဘၣ်တၢ်ပာ်ဒိၣ်ပာ်ထီ ဒီးမုၢ်မဆါတနံၤကဲထီၣ်က့ၤတၢ်အၢတၢ်သီ, တၢ်ဃုာ်တၢ်ဘျၣ် ဒီးတၢ်ဖှီၣ်တၢ်ယာ် ဒီးတၢ်တတီတလိၤ, ဒီးလီၤသးဘၣ်အၢဝဲဒၣ် လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်လီၤ. လၢတၢ်ကွၢ်နထံၣ်နသ့ၣ်ညါက့ၤ ပဝဲထံဖိကီၢ်ဖိသ့ၣ်တဖၣ်အတၢ်အၢတၢ်သီလီၤ. ကစၢ်ဧၢ, ပျၢ်ကွံာ်ဘၣ် ပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်, ပတၢ်တလၢတပှဲၤသ့ၣ်တဖၣ်ဒီး တၢ်လၢကစၢ်ကြၢးဘီလိၤသ့ၣ်တဖၣ်, ဆှၢက့ၤသ့ၣ်တဖၣ်, ကစၢ်ဆှၢက့ၤ တၢ်လၢကစၢ်ယွၤကဘၣ်စံၣ်ညီၣ်သ့ၣ်တဖၣ်, ဒီးတၢ်တီတၢ်လိၤကဖျါထီၣ်အဂီၢ် ကစၢ်ယွၤကမၤက့ၤ, ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်စီတၢ်ဆှံ တၢ်ဂ့ၤတၢ်ဝါသ့ၣ်တဖၣ် ကဖျါထီၣ်ဒီးနဘီနမုၢ်နတၢ်သးခုကစီၣ်ဒီးတၢ်အိၣ်ဖှိၣ် အလၤကပီၤကဒိၣ်ထီၣ်က့ၤလၢကီၢ်တဘ့ၣ်အပူၤဒီးကမ့ၢ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ပှၤကကွံာ်က့ၤဝဲလီၤ. ပှၤကွံာ်က့ၤဆူဒၣ် တၢ်တရဲတခးသ့ၣ်တဖၣ်အအိၣ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤ ပထံပကီၢ်တဘ့ၣ် ကထူၣ်ဖျဲးထီၣ် လၢတၢ်အၢတၢ်သီတၢ်ခံးတၢ်နၤကိးက့ၤအဂီၢ်ဒဲး ကသ့ဒၣ်ဝဲ, ဒီးထံဖိကီၢ်ဖိသ့ၣ်တဖၣ် ကအိၣ်မူဘၣ်လၢတၢ်တီတၢ်လိၤဒီးဘူၣ်ဘၣ်ဘါဘၣ်က့ၤ ကစၢ်ယွၤအတၢ်အမ့ၢ်အတီခဲလၢာ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.